ထံဖိကျိကွၢ်ခံ, ပှၤလဲၤလိၤလၢထံကျိကွၢ်ခံ ပှၤလဲၤလၢခုးလၢစံာ်ကျဲအံၤ, အဝဲသ့ၣ်တခိၣ်အံၤန့ၣ် ပှၤကိးဒၣ်လၢ ဃီဖိ, အသိန့ၣ်န့ၣ် ပှၤဟံးန့ၢ်ဝဲဒၣ်, ပှၤခီၣ်ဘျုးတၢ်ဘျုးန့ၣ် ပှၤပဲဝဲဒၣ်ဘၣ်လီၤက့ၤ. အဝဲန့ၣ်ပှၤဟံးန့ၢ်ဝဲအသိလီၤန့ၣ် ပှၤမၤဃုာ်ဝဲဒီး သ့ၣ်ဖိအကမူၣ်န့ၣ်န့ၣ်, မ့မ့ၢ်လၢပှၤလွးသ့ၣ်အကမူၣ်န့ၣ် လီၤပှၤတ့ၢ်န့ၢ်ဃာ်လၢပီၣ်မ့ၢ်ပှၤဘိၣ်လၢလၢ်ပူၤန့ၣ် ပှၤဒွဲၣ်ဝဲဒၣ်, ပှၤမၤဝဲဒၣ် ပှၤဒွဲၣ်မ့ၣ်အူ ပှၤအီၣ်မ့ၤအီထံ, ပှၤလဲၤလၢခုးလၢသ့ၣ်န့ၣ် ပှၤဘၢၣ်န့ၢ်ဝဲအသိတဂၤအံၤ, ပှၤတဘၢၣ်န့ၢ်ဒံးဝဲန့ၣ် ကစၢ်လီၤဘၣ်စၢၤလီၤ. အဝဲန့ၣ် ပှၤကစၢၢ်ခိၣ်ကျိဖျါနၢ်သူလီၤဃီသိလီၤ. အဝဲအံၤန့ၣ် အိၣ်ဒီးမၤအံၤထူၣ်ဖိထီၣ်ဖိတၢ်အံၤန့ၣ်န့ၣ်, မၤအံၤဒီးအပှ့ၤတအိၣ်လၢၤလီၤ, အခီၣ်ထံးတကဆီလၢၤဘၣ်.